အဝဲ ခဲကဲအံၤန့ၣ် အဝဲသရၣ်နမံၤလၢ ဘၣ်ဘျုး, သရၣ်ဘၣ်ဘျုးနီၤ, အဝဲဒၣ်န့ၣ် သရၣ်အံၤအိၣ်လၢ Japan ယံဒွ့ခီနီၤ, အဝဲကွဲးဒၣ်သးဝံၣ်မုာ်မးနီၤလၢ အဝဲတၢ်သးဝံၣ် သရၣ်အါတက့ၢ်နကွဲးလၢပယီၤကျိာ်လီၤနီၤ, ခဲကဲအံၤတစိၢ်ဖိန့ၣ် အဝဲက တၢ်သးဝံၣ်န့ၣ် အဝဲကထီၣ်သးဝံၣ်လၢ အဝဲကထီၣ်မ့ၢ်ဘၣ် ကမၢ အဝဲ ဒ့မုၣ်တဂၤထီၣ်သးဝံၣ်မးနီၤ, အဃိန့ၣ်န့ၣ် သရၣ်တဂၤအံၤ အဝဲတၢ်သးဝံၣ်န့ၣ် ယကဲမး ကနၣ်မုာ်မးနီၤ, အဝဲအကဲတူၢ်မး အကဲတူၢ်, ဒီးယၤန့ၣ် အဃိန့ၣ် ပဝဲပအိၣ်ပဆွေးနွေးလိာ်သးလၢ ကဲသိးဒီး တၢ်ဒ့တၢ်အူန့ၣ် ဘၣ်မၤဒ်လဲၣ်နီၤ, သရၣ်ဝဲအိၣ်ဝဲဒၣ်လၢန့ၣ်န့ၣ်န့ၣ် အဝဲ မ့ၣ်အူဟဲ, မ့ၣ်အူတအိၣ်ဘၣ်, မ့ၣ်အူတအိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲဝါသနာ, ယဲန့ၣ်ကဲယအိၣ်လၢခဲပူၤန့ၣ် အဝဲမ့ၣ်အူတအိၣ်ယဲဘၣ်လီၤ, အဃိန့ၣ် ခဲအံၤတစိၢ်ဖိဒီး နကမၢဝဲဒၣ်ဒ့မုၣ်တဂၤန့ၣ် ထီၣ်သးဝံၣ်ဒီးနီၤ, တၢ်သးဝံၣ်န့ၣ် ယကဲမး, ခဲလၢာ်လၢခံတယုၢ်န့ၣ် ခဲကတၢၢ်ဝံၤလီၤလီၤ, အဃိန့ၣ် အဝဲ ဝါသနာလၢတၢ်ဒ့, ယမ့ၢ်ချုးန့ၣ် ယကလဲၤဟးလၢ Japan ယံဒွ့နီၤ, ဒီပုၢ်ဝဲၢ်လၢအိၣ်လၢဃိသဲဖျၢၣ်မ့ၢ်ဂ့ၤ လၢ Japan ယံဒွ့ မ့ၢ်ဂ့ၤဒီး မ့ၢ်ထံၣ်ဒီး မ့ၢ်ထံၣ်လိာ်သးဒီး အဝဲ ကိးအိၣ်ကိးလိာ်သးသ့နီၤ, ပကလဲၤဟး, တုၤလၢယမ့ၢ်လဲၤဟးလၢသရၣ်အိၣ်န့ၣ် ပကမၤသကိးတၢ်သးဝံၣ်နီၤ, ဝဲကဲလီၤနီၤသရၣ်, တၢ်ဒ့တၢ်အူမတၤ သးခုလီၤလၢထံၣ်လိာ်သး, လူၤ အကဲတူၢ်, လၢပယီၤဖိကဲသးန့ၣ် အကဲတူၢ်, စွဲလမ်းတူၢ်, ဝါသနာတူၢ်, ဝါသနာတူၢ်, ပေါင်းလို့ရတယ်, အ ဃိန့ၣ် ယဲအံၤ ပမ့ၢ်တဲန့ၣ်လၢကစၢ်ယ့ၣ်ၡူးခရံာ်အဃိလီၤ. ယဲန့ၣ်ကဲလၢပူၤကွံာ်န့ၣ် ယမ့ၢ်ပှၤတဂၤလၢအကွဲးတၢ်သးဝံၣ်မုာ်မး, ယဲတၢ်သးဝံၣ်ဒ်လဲၣ်အါလၢ ကဲသိးဒီး လၢ hip hop ဝဲတမ့ၢ်စ့ၢ်ကီးဘၣ်. နကဲခဲခဲအံၤဘျီ ကးလၢယမၤက့ၤကစၢ်ယွၤတၢ်မၤန့ၣ် အဝဲ ယမၤတၢ်သးဝံၣ်တချုးအါလီၤနီၤတၢ်နီၤ. ယမၤတၢ်သးဝံၣ်တချုးအါလၢၤဘၣ်. ဘၣ်ဆၣ်သနာ်က့ ယဲပှၤလၢတၢ်သးဝံၣ်သးဆၢတပၤန့ၣ် ပှၤမၤန့ၣ် ယဲယအါပ့ၤမး, ယအါပ့ၤ. ခဲအံၤ ယ camera အိၣ်, ယကလဲၤ ယမ့ၢ်လဲၤလၢနိန့ၣ် န camera တအိၣ်ဘၣ်မး, ယမ့ၢ်လဲၤလၢနိန့ၣ် ပကဒိ ယကဝဲ ကွၢ်ဖဲတၢ်ဆၢကတီၢ်လၢအချုးတမံၤန့ၣ် ပကဒိသကိးတၢ်သးဝံၣ်, အဝဲကွဲးတၢ်သးဝံၣ်လၢပယီၤကျိာ် ကနၣ်မုာ်မးတၢ်သးဝံၣ်န့ၣ်, ယကဲ, နကဲနကစၢ်သးဝံၣ်ဒီး စ့ဘၣ်, နကစၢ် နနီၢ်ကစၢ်နမ့ၢ်သးဝံၣ်န့ၣ်, တဆင်တပြေဘၣ်န့ၣ်, တလုၢ်တဂ့ၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲကွဲးတၢ်သးဝံၣ်န့ၣ် ကနၣ်မုာ်မး လၢ ချီးမွမ်းခြင်း, ကိုးကွယ်ခြင်း, ပြီးတော့လည်း ခဲအံၤန့ၣ် ပမၤတၢ်လၢကစၢ်ယွၤတၢ်မၤအဃိသတးန့ၣ် တၢ်သးဝံၣ်ဒ်န့ၣ်တဖၣ်န့ၣ် ပိုပြီးတော့ ယအားပေး, ယဆီၣ်ထွဲ, ကဲသိးပှၤကွဲးတၢ်သးဝံၣ်လၢဟီၣ်ခိၣ်တပၤန့ၣ်ဒီး အကနၣ်ဒ်မုာ်မး, နကဲယတကနၣ်ကကြီဘၣ်, နကဲဒ်ယအားပေးလီၤ ဘၣ်ဃးလၢ music တကပၤန့ၣ်, လၢ music တၢ်သးဝံၣ်တကပၤန့ၣ်, အဃိန့ၣ် ကစၢ်ယွၤကဆိၣ်ဂ့ၤဘၣ်သရၣ်နီၤ. မ့ၢ်တၢ်ဘျုးလီၤ.